ယွၤအသးအတၤသၣ်တဖၣ်ဒီး မုၣ်ကီၤလံၢ်အသးအတၤသၣ်တဖၣ်. ယွၤအသးအတၤသၣ်တဖၣ်. ကလၤတံ အဆၢဒိၣ် 5 အဆၢဖိ 22 တုၤလၢ 23. မ့မ့ၢ်သးအတၤသၣ်န့ၣ်, တၢ, မ့ၢ်တၢ်အဲၣ်တၢ်ကွံ, ခံ, တၢ်သူၣ်ခုသးခု, သၢ, တၢ်ဃူတၢ်ဖိး, လွံၢ်, တၢ်ဝံသးစူၤ, ယဲၢ်, တၢ်သူၣ်စူၤသးစူၤ, ဃု, တၢ်မၤဂ့ၤတၢ်, နွံ, တၢ်စူၢ်တၢ်နာ်, ဃိး, တၢ်ဆီၣ်လီၤပသး, ခွံ, တၢ်ကိးသူၣ်ကိးသးသ့ၣ်တဖၣ်န့ၣ်လီၤ. တၢ်ဒ်န့ၣ်အသိးတဖၣ်အံၤ, တၢ်သိၣ်တၢ်သီလၢအတြီအီၤန့ၣ် တအိၣ်ဘၣ်နီတမံၤဘၣ်. မုၣ်ကီၤလံၢ်အသးအတၤသၣ်တဖၣ်. ကလၤတံ အဆၢဒိၣ် 5 အဆၢဖိ 17 တုၤလၢ 21. ဒီးတၢ်မၤဘၣ်ဃးဒီးပဖံးပညၣ်တဖၣ် အိၣ်ဖျါဝဲလီၤ. မ့ၢ်အအံၤ, တၢ, တၢ်မၤကမၣ်မုၣ်ကမၣ်ခွါ, ခံ, တၢ်အဲၣ်တလ့ၤအဲၣ်တဘီ, သၢ, တၢ်သးကတၢၢ်, လွံၢ်, တၢ်ဘါတၢ်ဂီၤ, ယဲၢ်, တၢ်ဟူးတၢ်ယီၤ, ဃု, တၢ်ထီဒုၣ်ထီဒါ, နွံ, တၢ်အ့ၣ်လိာ်ဆိးက့လိာ်, ဃိး, တၢ်ခိးထဲသိးလိာ်အသး, ခွံ, တၢ်သူၣ်ဒိၣ်သးဟ့, 10, တၢ်ဂ့ၢ်လိာ်ဘှီလိာ်, 11, တၢ်လီၤမုၢ်လီၤဖး, 12, တၢ်အစုတလီၤဃုာ်ဘၣ်, 13, တၢ်သးကါ, 14, တၢ်မၤသံပှၤကညီ, 15, တၢ်အီမူၤသံး, 16, တၢ်မၤပှဲၤဧိၤဝီဧိၤ, ဒီးတၢ်ဒ်န့ၣ်အသိးတဖၣ်န့ၣ်လီၤ. တၢ်လၢယစံးပာ်သု, ယစံးပာ်ကဒီးသုဒ်န့ၣ်အသိး, ပှၤလၢအမၤတၢ်ဒ်န့ၣ်တဖၣ် တန့ၢ်ဘၣ်သါယွၤအဘီအမုၢ်ဘၣ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.